တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ ဒီးတကးဒံးဘၣ် ဒ်အမ့ၢ်ဝဲဒၣ်မုၢ်အိၣ်ဘှံးနံၤစီဆှံလၢပဝဲဖိလံၤသ့ၣ်တဖၣ်အဂီၢ်အသိးန့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်ဂ့ၤ ပဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအဂၢၢ်ပူၤလၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးအီၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိန့ၣ် ပကနၢ်ဟူဘၣ်တၢ်ဒ့ဆှၢနုာ်လၢပဖိပလံၤ စၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိမုၣ်ဖိခွါဖိသ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သ့လၢအိၣ်ဒီးမ့ၢ်သ့ၣ်တဖၣ်န့ၣ် သးအိၣ်ဒီးမၤလၤကပီၤကစၢ်သးဘိယွၤအဃိ, ပစံးဘျုးဘၣ်က့ၤအီၤမ့ၢ်သ့ၣ်ကိးဒံနီၢ်ဂၤဒဲး ဃုာ်ဒီးပခိၣ်ပနၢ် သရၣ်သရၣ်မ့ၢ်သ့ၣ်တဖၣ်လၢဟ့ၣ်လီၤသးလၢမ့ၢ်သ့ၣ်ဂီၢ်ဒီးထူၣ်စုနဲၣ်ကျဲမ့ၢ်သ့ၣ်တဖၣ်န့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ရီၣ်တၢ်သးခု, ဟဲဆူအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးမုၢ်တဂီၤညါအံၤစ့ၢ်ကီး ပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ ဒီးပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးလၢကစၢ်အဘျုးတၢ်ဆိၣ်ဂ့ၤ ထူးထူးတီၤတီၤလၢပဝဲဖိလံၤသ့ၣ်တဖၣ်အဂီၢ်အဃိသတးဒီး ပမ့ၢ်အိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ် လၢပနၣ်ရံၣ်နၢ်ဖီသ့ၣ်တဖၣ် မ့ၢ်တဒ်သိးလိာ်သးသနာ်က့ လၢသးတဖျၢၣ်ဃီန့ၣ်ပၢ်ဧၢ, ပအိၣ်ဘၣ်လၢနခီၣ်ထံးမဲာ်ညါလၢတၢ်သဘျ့ ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးတကးဒံးဘၣ်မုၢ်တနံၤညါအံၤစ့ၢ်ကီးန့ၣ် ပချုးန့ၢ်ဘၣ်ကဒီးဝဲဒၣ် ပဖုသၣ်ဖၠူၣ်အမုၢ်နံၤအဃိပၢ်ဧၢ, တၢ်ဘျုး ဖုသၣ်ဖၠူၣ် တၢ်အဲၣ်တၢ်သးခုကစီၣ် အသးကလီၤဘၣ်ဝဲဒၣ်လၢပဝဲဖိလံၤသ့ၣ်တဖၣ် ကိးဒံနီၢ်ဂၤဒဲး လုၢ်အီၣ်ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါလၢ အိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, တၢ်သူၣ်ခုသးခု တၢ်သူၣ်မံသးမုာ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမုၢ်တဂီၤအံၤ ကစၢ်အဖိခွါလၢက့ၤခီဟ့ၣ်နီၤပှၤလၢတၢ်လဲၤခီဖျိသးအုးသးအပူၤစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတၢ်ထုကဖၣ်သူၣ်ကံၢ်ကညးလီၤ ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ်ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, မုၢ်တဂီၤအံၤ ပတၢ်လုၢ်န့ၣ်ကမ့ၢ်ဒၣ်ဝဲ တၢ်လုၢ်စူၢ်က့ၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤသးညီမၤစၢၤပှၤန့ၣ်တက့ၢ်. အိၣ်ဒီးပှၤ ပၢၤပှၤ ဆှၢပှၤ ထူၣ်စုနဲၣ်ကျဲပှၤ, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ ဒီးပဒိးအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ် ထါအသီန့ၣ် 46, ထါအသီန့ၣ် 46, ယွၤအဘျုးအိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒၢးန့ၣ်တက့ၢ်. ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ဒီးပဖံဖံလၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပှၤလၢအခ့ၢ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ် သရၣ်မုၣ်ဆဲးလၤလီၤ. ခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤလီၤ. ဂီၤလၢအဂ့ၤကိးဂၤဒဲးလီၤ. ဒီပုၢ်ဒီဖိဒိၣ်မးန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်နီၢ်မး လၢယမၤန့ၢ်ဝဲဒၣ် တၢ်ခွဲးတၢ်ယာ် လၢကဘၣ်အုၣ်အသးလၢတၢ်လဲၤခီဖျိအဂ့ၢ်အဃိန့ၣ် မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. ယၤန့ၣ် ယမံၤလၢစီၤမူစဲးလၤ, ယအိၣ်လၢငပျီရီသဝီ, ဂုာ်ဆၢတၢ်အိၣ်ဖှိၣ်ဖိတဂၤ, ဒီးယဖျိထီၣ်ဝဲဒၣ်လံာ်စီဆှံကၠိလၢ ကီၢ်ဆီထံးလံာ်စီဆှံကၠိ, ဒီးခဲအံၤန့ၣ် ခီဖျိလၢထံကီၢ်တၢ်အိၣ်သးတဘၣ်လီၢ်ဘၣ်စးအဃိန့ၣ် ဟဲအိၣ်ဝဲဒၣ်လၢဝ့ၢ်တီအူ, အဝဲမ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤလီၤ. ဒီးယဟဲအိၣ်ဖဲအံၤန့ၣ် ယမ့ၢ်ဟးဘါယွၤတဘျီဘၣ်တဘျီန့ၣ် သရၣ်ဒိၣ်အဲၣ်လီၤလၢအဝဲတဲဒၣ်ယၤ, နဖျိလံာ်စီဆှံကၠိ နကဘၣ်အုၣ်နသး, သရၣ်မုၣ်လၢအဖျိထီၣ်ဝဲဒၣ်လံာ်စီဆှံကၠိလၢအဂၤန့ၣ် အုၣ်အသးဝံၤလၢာ်လံ ဒီးအိၣ်တ့ၢ်ဒၣ်နၤလီၤ. နတအုၣ်ဘၣ်နသးဒံးဘၣ်. ဒီးတဲယၤတဘျီဘၣ်တဘျီဒီးယတဲသရၣ်, ယမ့ၢ် ready န့ၣ် ယက connect က့ၤနၤ, ဒီးတနံၤညါအံၤ တဂီၤညါအံၤ မုၢ်တဂီၤညါအံၤ ယဟဲတုၤဘၣ် ဒီးစံးဘျုးဘၣ်ဝဲဒၣ် သရၣ်ဒိၣ်အဲၣ်လီၤလး, ဒီးစံးဘျုးဘၣ်ဝဲဒၣ် ဒီပုၢ်ဝဲၢ်မိၢ်ပၢ် သရၣ်သမါ တၢ်အိၣ်ဖှိၣ်ဖိလံၤပျဲၢ်ဘီၣ် လၢဟဲဘူၣ်ထီၣ်ဘါထီၣ်ယၤကိးနီၢ်ဂၤဒဲးန့ၣ်လီၤ. ဒီးလၢတၢ်အုၣ်သးအဂီၢ် ယဃုထၢထီၣ်ဝဲဒၣ်လံာ်စီဆှံထဲတတီၤလီၤ. လံာ်ကတိၤဒိ အဆၢဖးဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိနကျဲလီၤ. ဘၣ်ဃးဒီးယတၢ်အိၣ်မူတၢ်လဲၤခီဖျိန့ၣ် ကီကီခဲခဲဒ်တအိၣ်ဘၣ်. အိၣ်အါရၢၣ်တက့ၢ် ထဲဒၣ်လၢကစၢ်ယွၤတၢ်ဆိၣ်ဂ့ၤယၤလီၤ. ဒီးယမ့ၢ်က့ၤကွၢ်က့ၤလၢယနီၢ်ဆံးခါ ယမၤလိတၢ် တတီၤဘၣ်တတီၤန့ၣ်ဖျိ, ဒီးတုၤလီၤလၢဃိးတီၤဖဲန့ၣ်တဘျီန့ၣ် ယလီၤတဲာ်ဝဲဒၣ်ဃိးတီၤ, ဒီးယလီၤတဲာ်ဃိးတီၤဖဲန့ၣ်န့ၣ်, ဒီးတနံၤဃီန့ၣ်န့ၣ် ဘၣ်ဝဲဒၣ်လၢယတခွါ အဝဲန့ၣ် ဟဲထီၣ်ဝဲဒၣ်တၢ်ဒ့တၢ်အူ, ဟဲထီၣ်ဝဲဒၣ် piano လၢဝ့ၢ်ဆၢ, တနံၤဃီန့ၣ် ဘၣ်လၢတၢ်ခိၣ်ခါန့ၣ် ပှၤအိးထီၣ်ဝဲဒၣ်တၢ်ဒ့တၢ်အူတၢ်မၤလိလၢဝ့ၢ်ဆၢ, အိးထီၣ်ဝဲဒၣ် guitar ဒီး drum, lead, bass ဒီး piano, ဒီးဖဲန့ၣ်န့ၣ် ယတခွါန့ၣ် အဝဲဟဲမၤလိဝဲဒၣ် ဒီးဟဲအိၣ်လၢယဟံၣ်, ဒီးဖဲန့ၣ်န့ၣ် ဘၣ်တနံၤန့ၣ် အဝဲတဲဒၣ် သးကလဲၤဟးလၢသးဒ့ခွါအိၣ်ဒီး ဖဲန့ၣ်အဒ့ခွါန့ၣ် အဝဲဟ့ၣ်ဝဲဒၣ်တၢ်သိၣ်လိနီၤ, ဘၣ်လၢပတဲလၢ တၢ်ဂုၤထီၣ်ပသီထီၣ်, ဖဲန့ၣ်ဒီး အဒ့ခွါန့ၣ်ဟဲဟ့ၣ်တၢ်သိၣ်လိဒီး ယတခွါန့ၣ် အဝဲသးကလဲၤလၢအဒ့ခွါအိၣ်ဒီးကိးယၤ, တကိးဒီးယလဲၤပိာ်အခံလီၤ. ဒီးယတခွါန့ၣ် အဝဲန့ၣ်ဖျိဝဲဒၣ် college ကၠိလံနီၤ, ဖျိဝဲဒၣ် college ကၠိဒီး ထီၣ်ဝဲဒၣ်တၢ်ဒ့တၢ်အူ ဘၣ်ဃးဒီး piano လၢအဒ့ဘၣ်ဃးလံ, ဒီးအဝဲန့ၣ်ဟဲမၤလိအါထီၣ်ဝဲဒၣ်, ဒီးဒ့တယီနာ်က့ ဖျဲးလီၤ. ဒီးဖဲန့ၣ်န့ၣ် ပဟးဒီးပလဲၤတုၤအိၣ်တယံာ်ဘၣ်, သရၣ်မုၣ်န့ၣ် အဝဲထိလီၤဒၣ် phone လၢဟံၣ် ဒီးတဲဒၣ် ထိလီၤ phone လၢဟံၣ် ဒီးယဟံၣ်န့ၣ် ထိလီၤ phone လၢယတခွါအိၣ်, ဒီးယတခွါန့ၣ်သံကွၢ်ယၤ တဲဒၣ် နထီၣ်ပှ့ၤတီၤလဲၣ်, ယတဲယထီၣ်ဝဲဒၣ်ဃိးတီၤ, ဒီးတဲဒၣ်နလီၤတဲာ်, ဘၣ်ဒီးဖဲန့ၣ်န့ၣ် ယသးန့ၣ်နီၤ depression န့ၣ်လီၤဒၣ် ယစံးတၢ်ကးလီၤန့ၣ်, ဖဲလီၤတဲဒၣ် သရၣ်မုၣ်မၢလီၤနၤ, ဒီးနမၤက့ၤခဲအံၤလီၤ. ဒီးအဝဲဟ့ၣ်လီၤယၤစဲးကဲး ဒီးယဟဲက့ၤ ဒီးယလဲၤလၢသရၣ်မုၣ်ကၠိခိၣ်အအိၣ်, လဲၤလၢသရၣ်မုၣ်ကၠိခိၣ်အအိၣ်ဘၣ်န့ၣ် သရၣ်မုၣ်ကၠိခိၣ်တဲဧါ သုဘၣ်က့ၤဖံးဝဲဒၣ်ကူစါလီၤ. ဒီးဟဲက့ၤလၢဟံၣ်, ဟဲက့ၤလၢဟံၣ်ဒီးယပၢ်န့ၣ်သံကွၢ်ယၤ, တဲဒၣ်သရၣ်မုၣ်တဲဒၣ်မနုၤလဲၣ်, တဲဒၣ် ဘၣ်က့ၤဖံးဝဲဒၣ်ကူစါလီၤ. ဒီးဖဲန့ၣ်ယတဲယတက့ၤဖံးလၢၤဘၣ်, ယကက့ၤထီၣ်တၢ် ဃိးတီၤသီတနံၤလီၤ. ဒီးဖဲန့ၣ်န့ၣ် ယတခွါန့ၣ်နၢ်ဟူဘၣ်တဲဒၣ် က့ၤဖံးက့ၤဒီး နက့ၤဖံးက့ၤန့ၣ် ပှၤဒုးဖျိနၤလီၤ. ဒီးဖဲယပၢ်နာ်က့ၤ တမ့ၢ်က့ၤဖံး ဒီးတုၤတၢ်ဆၢကတီၢ်ဘၣ်ဒီး လဲၤဖံးက့ၤကူစါ, လဲၤဖံးက့ၤလၢမိကၠိ, ဒီးဖဲန့ၣ်န့ၣ် ယဖျိထီၣ်က့ၤဝဲဒီးယထီၣ်ဘၣ်က့ၤခွံတီၤလီၤ. ဒီးအဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤတၢ်ကတဲာ်ကတီၤလၢယဂီၢ် လၢခီဖျိလၢယတခွါ, ဒီးအဝဲန့ၣ် ယက့ၤဖံးဝဲဒၣ်ကူသး ဒီးယဖျိထီၣ်က့ၤ ဒီးယထီၣ်ဘၣ်ခွံတီၤတဘျီဃီ အဃိန့ၣ် ယစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်နီၢ်မး, ဒီးယစံးဘျုးဘၣ်က့ၤဝဲဒၣ်ယတခွါဒိၣ်နီၢ်မးလီၤ. ဒီးယထီၣ်ခွံတီၤန့ၣ် ယဘၣ်ယိၣ်ဝဲဒၣ်လၢယကလီတဲာ်ကဒီး, ဒီးယဃ့ဘါထုကဖၣ်လီၤ. ယတဲကစၢ်ယွၤဧၢ, ခွံတီၤန့ၣ် ယထီၣ်ခံနံၣ်တကဲဘၣ်. ယအဲၣ်ဒိးထီၣ်ဒၣ်တနံၣ်ဃီလၢအဖျိလီၤ. ဒီးမ့မ့ၢ်အတီၤ 10 န့ၣ် ခံနံၣ်သၢနံၣ်န့ၣ် ယထီၣ်ကဲလီၤ. ဒီးယဃ့ဘါထုကဖၣ်ဒ်န့ၣ် အဂ့ၢ်ဒ်လဲၣ်, ခွံတီၤန့ၣ်ကူသးတအိၣ်ဘၣ်, နမ့ၢ်လီၤတဲာ်န့ၣ် နဘၣ်က့ၤထီၣ်သီတနံၣ်လီၤ. ဒီးဖဲန့ၣ်န့ၣ် ယထီၣ်ဝဲဒၣ်ခွံတီၤန့ၣ် တုၤလၢတၢ်တံၢ်စးမ့ၢ်ဝဲဖဲန့ၣ် ယကျဲးစၢးဂ့ၤကတၢၢ် ဒီးယဖျိထီၣ်ဝဲဒၣ်ခွံတီၤတနံၣ်ဃီ, ဒီးအတီၤ 10 ဘျီန့ၣ် ယဟဲထီၣ်ဝဲဒၣ်လၢမိၢ်ကၠိ, ဟဲထီၣ်လၢဝ့ၢ်ပူၤ ဒီးယဟဲထီၣ်လၢဝ့ၢ်ပူၤဖဲန့ၣ် ယတိၢ်နီၣ်ဒီးယသမူသကိးသ့ၣ်တဖၣ်န့ၣ် မၤလိမၤလဲၤအသးလၢမီၢ်ထူ, အီၣ်ဝဲဒၣ်တဘျုး, ဒီးဖဲန့ၣ် ယဲနာ်က့န့ၣ် ယခိၣ်နူာ်န့ၣ်ဃၢတခီခီဒီး ယတဖးလၢလံာ်လၢၤဘၣ်, ဘၣ်န့ၣ် ယဟးပိာ်ယသကိးအခံ, ဒီးပျီၣ်ဒိၣ်မးလီၤ, ထီၣ်ကၠိဒီတနံၣ်ကျၢၤန့ၣ် တဖးလံာ်ဘၣ်. ဒီးဖဲန့ၣ်န့ၣ် ဒီးတီၤ 11 တနံၣ်လၢတဖျိဘၣ်, ဒီးခံနံၣ်တနံၣ်ဘၣ်န့ၣ် ဒီးယထီၣ်တနံၣ်ခါန့ၣ် ယတဲလီၤ, တၢ်လၢအတီၤ 10 တခါန့ၣ် အိၣ်ထဲပှၤလီၤတဲာ်လီၤ. အိၣ်ထဲလီၤ ပှၤခိၣ်နူာ်ဖျဲးနာ်က့န့ၣ်လီၤတဲာ်, အဃိန့ၣ် ယၤဒုးတမ့ၢ်လၢယကဖျိဘၣ်, ယခိၣ်နူာ်ဃၢထဲအံၤန့ၣ်, ဘၣ်န့ၣ် ယတဲလီၤ ယကထီၣ်ဒၣ်တီၤ 10 ခံနံၣ်ဒီးယကဟးထီၣ်ကၠိလီၤ. ဒီးယထီၣ်တီၤ 10 ခံနံၣ်တနံၣ်ညါန့ၣ်ဒီး ယအိၣ်ကျဲးစၢးဂ့ၤကတၢၢ်လီၤ, အိၣ်ကျဲးစၢး. ဒီးဖဲလၢပဖးလံာ်အခါန့ၣ် သရၣ်မုၣ်အဝဲမ့ၢ်ခိးပှၤကဲန့ၣ် တဲဒၣ်, စဲးဒၣ်ကၠီသးတယီၤဂၤ ကးညၣ်ဝံၤရံယၤလီၤ. ညၣ်ကီဒီးကၠီသးတယီၤဂၤ ကးန့ၣ်ညၣ်ဆံးအံၤ, အီၣ်လဲၣ် မ့မ့ၢ်လၢ ညၣ်မ့ၢ်ကီဒီးကၠီသးတယီၤဂၤ ကးန့ၣ်ဝံၤရံယၤအါစဲးထိအံၤ, အီၣ်လဲၣ် ဒီးယကနၣ်ဒီးဖဲန့ၣ် ယသးဂံၢ်ဘါန့ၣ်ဆူၣ်ထီၣ်, ဒီးယကျဲးစၢးဂ့ၤကတၢၢ်လီၤ. ဒီးယၤန့ၣ် မ့မ့ၢ်လၢလံာ်ဖးန့ၣ်န့ၣ် ပှၤမ့ၢ်ဖး 1 နၣ်ရံၣ်န့ၣ် ဘၣ်ဖး 2 နၣ်ရံၣ် မ့ၢ်ယဖးဘၣ်, ဒီးဘၣ်ဆၣ်န့ၣ် အဂ့ၢ်တမံၤ ယမ့ၢ်ဖးလံာ်မ့ၢ်ဘၣ်ဝဲန့ၣ် ယတသးပ့ၤနီၣ်လၢၤဘၣ်. လံာ်အဝဲန့ၣ် ပှၤမ့ၢ်က့ၤသံကွၢ်ယၤ အဆံးမံၤန့ၣ် ယမၤဘၣ်လီၤ. ဒီးမ့မ့ၢ်လၢတၢ်ထိၣ်တၢ်ဒွးလံာ်န့ၣ် ခိၣ်နူာ်န့ၣ်ဖျဲးအါက့လီၤ. ယမ့ၢ်ဒိးစဲးအစါတဘျီလၢ်လၢ်န့ၣ်က့ တလီၤတဲာ်ဘၣ်. ဒီးဖဲန့ၣ်န့ၣ် ယအိၣ်ကျဲးစၢးဖးလံာ်လီၤ. ဒီးဖဲန့ၣ်န့ၣ် ယနၢ်ဟူဘၣ်ကဒီးလၢသရၣ်သးဒ့အဝဲန့ၣ် ဟ့ၣ်ဂံၢ်ဘါဝဲဒၣ်တၢ်အိၣ်ဖှိၣ်ဖိလံၤ, ဒီးတဲဝဲဒၣ် မူဒါတၢ်ဖံးတၢ်မၤလၢပကဘၣ်မၤန့ၣ်ဘၣ်မၤလီၤ. တၢ်ဒိၣ်ထီၣ်ထီထီၣ်န့ၣ် အဝဲန့ၣ်တအိၣ်လၢပစုပူၤဘၣ်, အိၣ်လၢမတၤစုပူၤလဲၣ်, အိၣ်လၢကစၢ်ယွၤစုပူၤလီၤ. ဒီးဖဲန့ၣ်ယထံၣ်လီၤက့ၤသး, ယမ့ၢ်ဝဲဒၣ်ပှၤကၠိဖိတဂၤလီၤ. ယမၤလိတၢ်ဒီးအဃိန့ၣ် ယကဘၣ်ကျဲးစၢးလံာ်, ယကဘၣ်ဖးလံာ်လီၤ. ဖျိတဖျိန့ၣ်တအိၣ်လၢယစုပူၤဘၣ်. ဒီးယမ့ၢ်ဖးလံာ်န့ၣ် ယနာ်လၢကစၢ်ယွၤန့ၣ် ကဒုးဖျိယၤလီၤန့ၣ် ယနာ်လီၤ. ဒီးယကျဲးစၢးတၢ်ဂ့ၤကတၢၢ်, ဒီးတီၤ 13 နံၣ်တနံၣ်န့ၣ် ထီၣ်တီၤ 13 နံၣ်တနံၣ်ဘၣ်န့ၣ်ဒီး ယကျဲးစၢးတၢ်အဂ့ၤကတၢၢ်, ဒီးတဲလၢ ယဖဲန့ၣ်အခါန့ၣ် ယမ့ၢ်တိၢ်လၢအိၣ်ဘှံးနံၤ တနွံဘၣ်တနွံန့ၣ် ယဒုးတၢ်အီၣ်ဂီၤခီတမုာ်ထူၣ်, ဒီးယလဲၤဘါယွၤ ဂီၤခီ မုၢ်ဆါခီ ဟါခီ, ဒီးယဒုးတၢ်အီၣ်ဂီၤခီတမုာ်ထူၣ် ဒီးဘါထုကဖၣ်တၢ် ကိးနွံဒဲးန့ၣ် ယမၤဒ်န့ၣ်, ဒီးတုၤလီၤလၢ တၢ်ဒိးစဲအဝံၤ အီၣ်စ့ တထွဲဒံးအဆၢကတီၢ်နာ်က့န့ၣ် ယအိၣ်လၢအံၤစံၣ်န့ၣ် မ့ၢ်တိၢ်လၢအိၣ်ဘှံးနံၤန့ၣ် ယဒုးတၢ်အီၣ် ဘါထုကဖၣ် ယဖးလံာ်စီဆှံ, တုၤလီၤလၢအီၣ်စ့ထွဲဖဲန့ၣ်ဒီး ယဖျိထီၣ်က့ၤဝဲဒၣ်အတီၤ 10 န့ၣ်လီၤ. ဒီးယဖျိထီၣ်အတီၤ 10 ဝံၤသနာ်က့န့ၣ်ဒီး ယလဲၤဒၣ်လၢ ယလဲၤအိၣ်ဒီးယပၢ်ကံလၢမၠးဝတံၣ်, ဖဲန့ၣ်ဒီးယလဲၤမၤလိဝဲဒၣ် English speaking ဒီး computer ဒီးဖဲန့ၣ် လဲၤအိၣ်ဝဲဒၣ်တနံၣ်ဘၣ်ထီၣ်ခံနံၣ်လီၤ. ဘၣ်ဆၣ်ဒီး ဘၣ်လၢတၢ်ဆါနုာ်လီၤဒီး ယဟဲက့ၤ ဒီးယဘျၢက့ၤဝဲဒၣ်ထံလၢဝ့ၢ်ဆၢတၢ်အိၣ်ဖှိၣ်, ဘျၢထံဝံၤဒီးကဘၣ်ထီၣ်ဝဲဒၣ် college ကၠိလီၤ. ဒီးဖဲန့ၣ်န့ၣ် ပတဲလၢဘၣ်လၢတၢ်ဆါန့ၣ်နုာ်လီၤအသး, ဘၣ်န့ၣ်ဒီး ယပၢ်န့ၣ် အဝဲန့ၣ်လဲၤဆှၢယၤလၢ ကၠိတဘူၣ်ဘၣ်လီၤ. ဘၣ်မနုၤလဲၣ် ပမ့ၢ်လဲၤဒၣ်လၢဝ့ၢ်ပူၤ ပမ့ၢ်အိၣ်လၢခိခိၣ် ပမ့ၢ်လဲၤလီၤလၢဝ့ၢ်ပူၤန့ၣ် ပမ့ၢ်ဟဲက့ၤန့ၣ် ပဘၣ်အိၣ်ဝဲဒၣ်လၢ quarantine ဖဲန့ၣ် စံးဆၢသီဝံၤမးဒီး ဟဲက့ၤအိၣ်လၢဟံၣ်သ့. ဒီးဖဲန့ၣ် ယပၢ်န့ၣ် အဝဲန့ၣ်ပျံၤဝဲဒၣ်တၢ်ဆါ ဒီးအဝဲန့ၣ် တလဲၤဆှၢယၤလၢကၠိဘၣ်. ဒီးမၤကဒီးသီတနံၣ် ဘၣ်ဒီးလၢ ထံကီၢ်တၢ်အိၣ်သးတဘၣ်လီၢ်ဘၣ်စး, ဒီးဖဲန့ၣ်န့ၣ် ယပၢ်န့ၣ် အဝဲပျံၤဒီးတၢ် တဲပမ့ၢ်လဲၤထီၣ်ကၠိန့ၣ် တဲပှၤကခးလီၤဒီးကျိဖးဒိၣ်လၢ ကၠိဝဲဒ်န့ၣ် ပကသံဒီးဝဲန့ၣ် ပျံၤတၢ်ဘီန့ၣ် ပျံၤတၢ်ဆူၣ်ဘီန့ၣ် တလဲၤထီၣ်ဘၣ်ဒီးကၠိဘၣ်. ဒီးယတဲလီၤ ယအိၣ်တနံၤဘၣ်တနံၤ သးန့ၣ်ပှၢ်ထီၣ်လံ, ယတမၤလိဘၣ်ဒၣ် ယအဲၣ်ဒိးမၤလိတၢ် ဒီးဖဲန့ၣ်န့ၣ် ဖဲန့ၣ်အခါန့ၣ် ယဖုန့ၣ်နီၤ အိၣ်လၢကီၢ်ချၢ ဒီးယမ့ၢ်သးလီတၢ်တခါဘၣ်တခါန့ၣ် ယတဲအီၤန့ၣ် အဝဲမၤလၢပှဲၤန့ၢ်ယၤ, ယသးလီ Yamaha ဒီးပှ့ၤန့ၢ်ယၤ, ယသးလီ guitar န့ၣ်က့ပှ့ၤန့ၢ်ယၤ. ဒီးဖဲန့ၣ်အခါဒ်ယၤတချုးဘၣ်နီၤ အိၣ်လၢဟံၣ်ဒီးမၤစၢၤလၢဟံၣ်လၢဃီလီၤ. တနံၤခံနံၤအတီၢ်အိၣ်ဖဲန့ၣ် ပမၤဝဲဒၣ်တၢ်မနုၤလဲၣ်န့ၣ်နီၤ ပဘှီတၢ်အိၣ်တဲာ်ဒီးဖဲန့ၣ်န့ၣ် ပဘှီတၢ်အိၣ်ခိၣ်, ဒီးပတီၢ်အိၣ်ခဲ ပတီၢ်ဝဲဒၣ်ဘျီၣ်ဒိ, ဒီးပဘှီတၢ်စံးဘဲ, ပဘှီတၢ်မံဘိၣ်, ပတဲဒၣ်ပဘှီတၢ်တၢ်သ့ၣ်တဖၣ်န့ၣ်, ဒီးတနံၤခံနံၤအတီၢ်ပူၤန့ၣ် မၤစၢၤလၢဟံၣ်လီၤ. ဒီးဖဲန့ၣ်န့ၣ် ယဖုတဲယၤ, တဲယၤတမ့ၢ် တဲဒၣ် တၢ်ဖိတၢ်လံၤလၢမ့ၢ်အဲၣ်ဒိးထီၣ်လံာ်စီဆှံကၠိမူအိၣ်န့ၣ် တၢ်ကဆှၢအီၤလီၤ. အဂ့ၢ်ဒ်လဲၣ်, တၢ်ဖိတၢ်လံၤလၢအမၤတၢ်သးခုကစီၣ် မၤကစၢ်ယွၤတၢ်မၤန့ၣ် တအိၣ်ဒံးနီတဂၤဒံးဘၣ်. အဃိသတးမ့ၢ်အိၣ်န့ၣ် တၢ်ကဆှၢအီၤလီၤ. ဒီးဖဲန့ၣ်အခါန့ၣ် ယဒ့ခွါန့ၣ် အဝဲသးစူၤလၢကသးကလဲၤကမၤတၢ်လၢပှၤထံပှၤကီၢ်လၢယိၤကီၢ်လီၤ. ဒီးဖဲန့ၣ်က့ ယဲနာ်က့န့ၣ် ယအဲၣ်ဒိးလဲၤကဒီး, သးဆှၢယၤဘီန့ၣ် ယလဲၤမၤ passport လီၤ, လဲၤမၤလၢဝ့ၢ်တကူၣ်, ဒီးယလဲၤန့ၣ် ယဒိးကါန့ၣ်, ဒီတဘိကျဲန့ၣ် ယမူပသ့ကါန့ၣ် ယမၤက့ၤတကဲထီၣ်ဘၣ်. ဒီးဘီန့ၣ် အညါတဂၤန့ၣ် ကွၢ်ယၤဘီန့ၣ်, ကွၢ်ယၤနးဒိၣ်မးလီၤဒီး, ဖဲန့ၣ်န့ၣ် တဲဒၣ်တၢ်သ့ၣ်နီၣ်က့ၤလၢ ပယီၤမ့ၢ်ဝဲစးအီၤကစိယဲၢ်, ကစိယဲၢ်ဘီဒီးတၢ်ကိၢ်ဘီဒီး စးတလၢာ်က့ၤစးန့ၣ် သးတဲကစိယဲၢ်အညံၤသံဒီး, တဲအဂၤဒီးနးလီၤ, ဘီဒီး ဒီးဖဲန့ၣ်ဘီကွၢ်ယၤနးဒီးဟဲက့ၤ, ဟဲက့ၤတပၤန့ၣ်ဒီး အဝဲငါက့ၤဝဲဒၣ် ဟဲကဲကါလီၤ, ပဟဲဒိးဝဲန့ၣ် ပဟဲဒိးဒၣ် bus ကါ, ဒီးမူကျဲဒီး မူလၢကါဘီဒီးဟဲက့ၤဘီန့ၣ်, ဟဲက့ၤဒီးပဒိးဘၣ်, ပျဲဒိးက့ၤယၤလၢအမဲာ်ညါ ဒီးယဟဲက့ၤတမူလၢၤဘၣ်. ဒီးဖဲန့ၣ်န့ၣ် ယမူကါဘီန့ၣ် ယသးန့ၣ်လၢာ်လီၤ, ယတအဲၣ်ဒိးလဲၤလၢၤဘၣ်. ဒီးဘီဒီး အဝဲဒ်မ့ၢ်ကစၢ်ယွၤတၢ်တိာ်လၢယဂီၢ်ဒ်တဲတဘၣ်ဘၣ်နီၤ, ယလဲၤလၢမၠးဝတံၣ်, ဒီးကါဒီတနံၤကျၢၤန့ၣ် တဘၣ်မနုၤမးဘၣ်. ဒီးဖဲန့ၣ်န့ၣ် ယဒိးကါလၢ ယလဲၤလၢမၤ passport ဘီန့ၣ် ယတဲ တၢ်အိၣ်ဆူၣ်ချ့တဂ့ၤလၢၤဘၣ်, ဒီးယတဲယတလဲၤလၢၤဘၣ်. ဒီးယတဲယဖုဒီး ယကဘၣ်ထီၣ်လံာ်စီဆှံကၠိဧါ, ဒီးယဖုတဲဒၣ် နမ့ၢ်ထီၣ်ဒီးဂ့ၤလီၤ, ပကွၢ်ဆၢနၤသ့လီၤ. ဒီးဖဲန့ၣ်န့ၣ် ယထီၣ်က့ၤဝဲဒၣ်လံာ်စီဆှံကၠိ လၢကီၢ်စီထံလံာ်စီဆှံကၠိ, မၤလိဝဲဒၣ် BTL အတီၢ်, ဒီးယဖျိထီၣ်က့ၤဝဲအဝဲအံၤ မ့ၢ်ကစၢ်ယွၤတၢ်ဆိၣ်ဂ့ၤလၢယဂီၢ်လီၤ. ဒီးယဃုထၢထီၣ်ဝဲဒၣ်လံာ်စီဆှံ လၢအမ့ၢ်ဝဲဒၣ် လံာ်ကတိၤဒိအဆၢဖးဒိၣ် 3 အဆၢဖိ 5, 6, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်, ဒီးသုတန့ၢ်နသးလၢနတၢ်ကူတၢ်ဆးနၢ်ဒဲးတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲန့ၣ်လီၤ. ယနာ်လၢယထီၣ်က့ၤလံာ်စီဆှံကၠိဝဲအံၤန့ၣ် ကစၢ်ယွၤမၤလိာ်ယကျဲ, ဒီးယကျဲန့ၣ် ယနာ်လၢတကမၣ်ဘၣ်, ယထီၣ်လံာ်စီဆှံကၠိန့ၣ် မၤလိကစၢ်ယွၤကလုၢ်ကထါန့ၣ် ယနာ်လၢတကမၣ်ဝဲဒၣ်ဘၣ်. အဃိန့ၣ် မုၢ်တဂီၤညါအံၤ တၢ်အုၣ်သးလၢမုၢ်တဂီၤညါအံၤန့ၣ် ယနာ်လၢ ပပုၢ်ဆံးသ့ၣ်တဖၣ်လၢမၤလိတၢ်သ့ၣ်တဖၣ် ကကဲထီၣ်သးတၢ်ဂံၢ်တၢ်ဘါန့ၣ်လီၤ. တၢ်ဘျုးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မးလၢဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်, ဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဖိသးစၢ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလုၢ်ထီၣ်ဆိပတီၢ်မၤဘူၣ်. ပကလုၢ်ထီၣ်သကိးပတီၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအိၣ်ဒီးပှၤခဲလၢာ်ခဲဆ့ မ့ၢ်ဒၣ်ကစၢ်သးဘိယွၤအဘျုးတၢ်ဆိၣ်ဂ့ၤလဲၤလဲၤ လၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ဒီးပၢ်ဧၢ, လၢနဟ့ၣ်ပှၤတၢ်အါမံၤအါမျိုးအကျါန့ၣ် နဟ့ၣ်ပှၤစ့ၢ်ကီးကျိၣ်စ့သ့ၣ်တဖၣ် လၢပကသူဘၣ်စွဲဘၣ်အီၤအဂီၢ်အိၣ်ဝဲအဃိပၢ်ဧၢ, တၢ်ဘျုးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ လၢပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ. တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသူဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤပူၤန့ၣ်တက့ၢ်. ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဖိခွါ လၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်လီၤထူထူတီတီ, ဒီးပတၢ်အိၣ်မူခါဆူညါစ့ၢ်ကီး ပကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ သ့ဒိၣ်ဟ့ၣ်အလီၢ် နီၢ်ခိနီၢ်သးလၢလီၤဆ့ဆ့လၢကစၢ်သးဘိယွၤအစုပူၤ, ဒီးတၢ်သ့လၢအိၣ်ဒီးပဝဲ ပကမ့ၢ်ဖိလံၤသ့ၣ်တဖၣ်လၢ ဟ့ၣ်ဆၢက့ၤနၤအဂ့ၤကတၢၢ်, မၤလၤကပီၤဆၢက့ၤနၤအဂ့ၤကတၢၢ်အဖီခိၣ်အဂီၢ်, ဆိၣ်ဂ့ၤဘၣ်ပဝဲကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးကစၢ်ဖိမုၣ်ဖိခွါအါဒံအါဂၤ လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢအဲၣ်နၤတကးဘၣ် အဲၣ်နတၢ်သးခုကစီၣ်တၢ်ဖံးတၢ်မၤ, ယူာ်ဃီၤဝဲဒၣ်ဆူတၢ်ဟ့ၣ် အတၢ်သူၣ်အိၣ်သးအိၣ်သ့ၣ်တဖၣ်န့ၣ်လီၤ. ကစၢ်ဖိမုၣ်ဖိခွါသ့ၣ်တဖၣ်အံၤစ့ၢ်ကီးန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတြၢၤမၤဘူၣ်, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မ့ၢ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတြၢၤမၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးပစံးဘျုးဘၣ်စ့ၢ်ကီးပှၤလၢဆှၢပှၤ လၢတၢ်ဒ့တၢ်အူမ့ၢ်ဂ့ၤ, ဒီးပခိၣ်ပနၢ်လၢဟ့ၣ်လီၤသးလၢပဖိသးစၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပမုၢ်ဂၤ ပသရၣ်မုၣ်အဲၣ်မုၣ်စ့န့ၣ်လီၤ. ဒီးပတၢ်ထုကဖၣ်အဂ့ၢ်ဒ်န့ၣ်အိၣ်ဝဲဒၣ်တဘီလီၤ. ပသ့ၣ်ညါလၢပဖုသရၣ်ဒိၣ်ဖိလ့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ် နီၢ်ခိတၢ်ဂံၢ်စၢ်ဘါစၢ်နါမး, ပသ့ၣ်ညါလၢခဲအံၤန့ၣ်ဘၣ်ကသါဃုာ်ဒီး oxygen အဃိ, အဝံသးစူၤ ပကသ့ၣ်နီၣ်ဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးတချုးလၢပလဲၤဒံးလၢတၢ်ထုကဖၣ်ဒီး ပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒ်ပဃ့ဆိတ့ၢ်လံအီၤအသိးန့ၣ် ပထံၣ်လၢအိၣ်ဒီးပှၤပၢၤပှၤအဃိ, တၢ်ခဲလၢာ်ခဲဆ့လဲၤသးလၢအဂ့ၢ်ဝီဘၣ်လီၢ်ဘၣ်စးအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီး ပသရၣ်လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိ တၢ်အုၣ်သးမ့ၢ်ဂ့ၤ, ဒီးပစံးဘျုးဆိစ့ၢ်ကီးမိၢ်ဒိၣ် လၢကကလၢကဆှၢပှၤကဘိၣ်ဘံပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိစ့ၢ်ကီး ပသရၣ်ဒိၣ်လၢကကလၢကဟ့ၣ်ပှၤတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး ပဖိပလံၤသ့ၣ်တဖၣ်ကိးဒံနီၢ်ဂၤဒဲး လၢမၤသကိးတၢ်ဒီးယၤ, တနီၤလၢတၢ်ကွၢ်စဲးဖီကဟၣ်မ့ၢ်ဂ့ၤ, ဒီးတနီၤလၢတၢ်ဒိတၢ်ဂီၤမူသ့ၣ်တဖၣ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တၢ်အပူၤန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤတထူၣ်တတီၤအါန့ၢ်ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ, မ့ၢ်ဝံၤဒီးပညါဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တပာ်ကွံာ်ယၤလၢဟီၣ်ခိၣ်လီၤ. နုာ်တီၤလီၤယၤလၢယွၤမံၤ မၤပျၢ်ကလဲၤယသးလီၤတၢ် တၢ်ကီတၢ်ခဲ မ့ၢ်မၤယၤဒီး န့ၣ်သိကပူၤ တၢ်လ့ပစီ ယမၤလၤတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၣ် ဃ့ဘါထုကဖၣ်. အိၣ်လၢမူခိၣ်ပသးဘိစီဆှံယွၤပကစၢ်ဧၢ, ကစၢ်သးဘိ ပသ့ၣ်ညါလၢနဘျုးတလဲၤပူၤပှၤအဃိ နအဲၣ်ပှၤဒိၣ်ဒိၣ်ကလဲာ်. ဆၢကတီၢ်ခ့ခါခဲအံၤ ပှၤတနီၤနီၤအိၣ်လၢတၢ်ကီတၢ်ခဲ, တၢ်ဃံၢ်မှံဟးဖျိး ဟံၣ်တအိၣ်ဃီတအိၣ်ဘၣ်, ဘၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဘၣ်အိၣ်လၢထံဆၢကီၢ်ဆၢ, တနီၤဘၣ်လဲၤတုၤဆူပှၤထံပှၤကီၢ်အိၣ်ဝဲအါမးလီၤ. ပဝဲဒၣ်နဖိနလံၤလၢဂီၤနၣ်ရံၣ်လံ, လၢပအိၣ်လၢတၢ်လုၢ်ဟံၣ်တဖျၢၣ်အံၤပူၤ, ပအိၣ်ဘၣ်ဒ်လၢပဟံၣ်ပူၤဃီပူၤ, ပအိၣ်ဘၣ်ဒ်လၢယွၤအဂၢၢ်အပူၤဒီး ပစံးဘျုးနၤတၢ်ဘျုးဒိၣ်မးန့ၣ်လီၤ. တဂီၤအံၤ ပနၢ်ဟူဘၣ်ကစၢ်ကလုၢ်ကထါ, ခီဖျိလၢပလံၤခွါ ပဖိခွါသးစၢ်တဂၤအံၤ မ့ၢ်တၢ်ဂံၢ်လီၤက့ၤပမုၢ်နံၤမုၢ်သီလၢပဟဲခီဖျိအီၤ, ဒီးကဲထီၣ်တၢ်ဘျုးတၢ်ဖှိၣ် ကဲထီၣ်တၢ်ဒိတၢ်တဲာ်လၢပဂီၢ်အါမးန့ၣ်လီၤ. ပှၤအါဂၤလၢတၢ်အိၣ်မူအပူၤ သးသမူတၢ်လဲၤ ကခီဖျိတၢ်တဂၤတမံၤတဂၤတမံၤလီၤ. ယွၤအိၣ်ဒီးပှၤ, ယွၤခိၣ်စိာ်ခီဖျိပှၤအဃိဒီး ပစံးဘျုးယွၤဒိၣ်မးန့ၣ်လီၤ. ကစၢ်သးဘိ ဂီၤနၣ်ရံၣ် ပသ့ၣ်နီၣ်ထီၣ်က့ၤ ဒီးပစံးဘျုးက့ၤစ့ၢ်ကီးနၤ ခီဖျိလၢပဆီတံၢ်သီတၢ်အိၣ်ဖှိၣ်န့ၣ်လီၤ. ပတၢ်အိၣ်ဖှိၣ်တမ့ၢ်တၢ်အိၣ်ဖှိၣ်လၢအသးပှၢ်တဖုဘၣ်, မ့ၢ်တၢ်အိၣ်ဖှိၣ်လၢအဒိၣ်ထီၣ်သီလီၤ. သနာ်က့ကစၢ်ဧၢ, နအိၣ်ဒီးအီၤ, နလဲၤဒီးအီၤ, နပၢဆှၢအခုကယာ်အီၤ ပထံၣ်လၢပတၢ်အိၣ်ဖှိၣ်တဖုအံၤ တအိၣ်မံခ့မံသပ့ၤဘၣ်, ကျဲးစၢးဝဲစးထီၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ, ဒီးကယဲၢ်ပှၤမၤသကိးတၢ်ဒီးကိးဂၤ သရၣ်သရၣ်မုၣ် ပှၤပၢၤလီၢ်ဆ့ၣ်နီၤ ပှၤသူၣ်ဝံၣ်သးဆၢတၢ်, ပှၤဒ့တၢ်အူတၢ်, ဒီးပှၤသိၣ်လိဖိဒံဖိသၣ်သူၣ်ဘီၣ်သးစၢ်လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ ကစၢ်ကလုၢ်ကထါမ့ၢ်ဂ့ၤ ကိးဂၤဒဲး, အိၣ်လၢတၢ်ဃူတၢ်ဖိး တၢ်ဒိကနၣ်လီၤကလုၢ်ဒီးတၢ်လဲၤထီၣ်လဲၤထီအဃိဒီး ပစံးဘျုးကစၢ်ဖးဒိၣ်ဖးဒိၣ်န့ၣ်လီၤ. ကစၢ်သးဘိ ဒိၣ်န့ၢ်အါန့ၢ်န့ၣ် ပတၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီးပှၤမၤသကိးတၢ်ဒီးလၢထံဂုၤကီၢ်ဂၤလၢမ့ၢ်တၢ်အိၣ်ဖှိၣ်ဖိမ့ၢ်ဂ့ၤ, တနီၤနီၤပှၤလၢအိၣ်လၢပထံလီၢ်ကီၢ်ပူၤလၢအဲၣ်ဘၣ်ပတၢ်အိၣ်ဖှိၣ်မ့ၢ်ဂ့ၤ, ဟ့ၣ်လီၤတၢ်မၤဘူၣ်မၤတီၢ်, ဒီးဆှၢစ့ၢ်ကီးပဝဲဒၣ်သ့ၣ်တဖၣ်လၢတၢ်ထုကဖၣ်လၢမ့ၢ်တၢ်စံးဘျုးစံးဖှိၣ်တၢ်မၤလၤကပီၤအဃိ, ပစံးဘျုးက့ၤဒီပုၢ်ဒီဝဲၢ်လၢအိၣ်လၢထံချၢကီၢ်ချၢလၢကီၢ်တဘ့ၣ်လၢ်လၢ်, ကပူၤဖျဲးဒီးတၢ်အၢတၢ်သီတၢ်ကီတၢ်ခဲကိးက့ၢ်ဂီၤဒဲး, ကအိၣ်ဆူၣ်အိၣ်ချ့ကမ့ၢ်ပှၤအဲၣ်ယွၤပျံၤယွၤ, ယွၤကဆှၢဝဲသ့ၣ်တဖၣ်, ယွၤကဆိၣ်ဂ့ၤစ့ၢ်ကီးဝဲသ့ၣ်တဖၣ် ဟံၣ်ဖိဃီဖိဒူၣ်ဖိထၢဖိန့ၣ်, မ့ၢ်ပဆီတံၢ်သီတၢ်အိၣ်ဖှိၣ် ဆၢဂ့ၤဆၢဝါသုကိးဒံကိးနီၢ်ဂၤဒဲးလၢဂီၤနၣ်ရံၣ်အံၤန့ၣ်လီၤ. ကစၢ်သးဘိဒိၣ်န့ၢ်အါန့ၢ်န့ၣ် လၢပတၢ်အိၣ်ဖှိၣ်ပူၤ ပအိၣ်စ့ၢ်ကီးဒီးပှၤသူၣ်က့သးပှၢ်, ပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါ, ပအိၣ်စ့ၢ်ကီးဒီးပှၤဃ့ၢ်မှံဟးဖျိးလၢတၢ်လီၢ်ဂၤဟဲအိၣ်ကဒုလၢပတၢ်အိၣ်ဖှိၣ်ပူၤဖဲအိၣ်ဝဲအါမးန့ၣ်လီၤ. ကစၢ်သးဘိကအံးက့ၤကွၢ်က့ၤစ့ၢ်ကီးဝဲဒၣ်သ့ၣ်တဖၣ် ဒုးပူၤဖျဲးစ့ၢ်ကီးဝဲဒၣ်သ့ၣ်တဖၣ်ဒီး တၢ်ကီတၢ်ခဲတၢ်ကိၢ်တၢ်ဂီၤလၢအဝဲသ့ၣ်တူၢ်ဝဲတန့ၢ်ခီၣ်ဝဲတသ့သ့ၣ်တဖၣ် ကပူၤဖျဲးစ့ၢ်ကီးဒီးအဝဲသ့ၣ်ကစၢ်ဧၢ, အံးက့ၤကွၢ်က့ၤ ပၢဆှၢခုကယာ်မၤစၢၤဝဲဒၣ်သ့ၣ်တဖၣ်န့ၣ်တက့ၢ်. တဂီၤအံၤ ပနၢ်ဟူဘၣ်လၢသရၣ်ဒိၣ်တဂၤအိၣ်တဆူၣ်ဖးဒိၣ် ဘၣ်ကွၢ်ဆၢၣ်မဲာ်တၢ်ကီကီခဲခဲလီၤ. သနာ်က့ပမၤစၢၤလိာ်ပသးလၢပဂံၢ်ပဘါတသ့ဘၣ်. ကစၢ်သးဘိ ဟ့ၣ်က့ၤအီၤတၢ်ဂံၢ်တၢ်ဘါ, နမ့ၢ်ထံၣ်လၢကြၢးဝဲဘၣ်ဝဲလၢကဘၣ်အိၣ်မူဒံးဒီးဟ့ၣ်အီၤတၢ်ဂံၢ်တၢ်ဘါ, ဒုးပူၤဖျဲးအီၤဒီးတၢ်ဆူးတၢ်ဆါလၢတၢ်ဘၣ်တူၢ်ဘၣ်ခီၣ်ဘၣ်ကီကီခဲခဲစ့ၢ်ကီးန့ၣ်တက့ၢ်. နမ့ၢ်ထံၣ်လၢကြၢးဝဲဘၣ်ဝဲန့ၣ် ဖဲတၢ်ဂ့ၤလၢနမဲာ်ညါလီၤ. တဘျီတဘျီပဃ့တၢ်ဒ်သိးပအဲၣ်ဒိးတၢ်, ပဃ့တၢ်ဒ်သိးပလိၣ်ဘၣ်တၢ်လီၤ. တၢ်လိၣ်ဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်. အဃိပျၢ်ပတၢ်ဂံၢ်စၢ်ဘါစၢ်တၢ်လီၤတူာ်လီၤကာ် ဆိၣ်ဂ့ၤက့ၤ ပသရၣ်တဂၤအံၤ ကန့ၢ်က့ၤတၢ်ဂံၢ်တၢ်ဘါ ကအိၣ်ဆူၣ်အိၣ်ချ့ထီၣ်က့ၤ, ကပူၤဖျဲးဒီးတၢ်လၢတူၢ်ဝဲတန့ၢ်ခီၣ်ဝဲတသ့သးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒိၣ်န့ၢ်အါန့ၢ်ကစၢ်သးဘိ လၢပတၢ်အိၣ်ဖှိၣ်ပူၤ ပအိၣ်ဒီးဖိဒံဖိသၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ်မ့ၢ်ခါဆူညါအဂံၢ်ဘါလီၤ. အံးက့ၤကွၢ်က့ၤပဖိပလံၤ ပလံၤပပှီၤသ့ၣ်တဖၣ်လၢတၢ်ဖံးလိမၤဒိးအပူၤ, ဃုာ်ဒီးသရၣ်သရၣ်မုၣ်လၢထုးစုနဲၣ်ကျဲဝဲသ့ၣ်တဖၣ်, အဝဲသ့ၣ်တဖၣ်မ့ၢ်စၢၤသွဲၣ်အသီလၢကခီထီၣ်ဆူမဲာ်ညါဃီလၢတၢ်အိၣ်မူအိၣ်ဂဲၤအပူၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နုာ်လိၤနၢ်လိၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဒိကနၣ်မိၢ်ပၢ်သရၣ်သမါကလုၢ်ကထါ, ဒိၣ်ကတၢၢ်တၢ်ဒိကနၣ်ယွၤကလုၢ်ကထါသးကညီၤဆိၣ်ဂ့ၤစ့ၢ်ကီးန့ၣ်တက့ၢ်. ဒိၣ်န့ၢ်အါန့ၢ်န့ၣ် ပတၢ်အိၣ်ဖှိၣ်ပူၤပအိၣ်ဒီးတၢ်အိၣ်ဖှိၣ်ဖိ လၢဒူၣ်ဖိထၢဖိဝဲအါမးလီၤ. ဒူၣ်ဖိထၢဖိတနီၤနီၤတၢ်ဖံးအီၣ်မ့ၢ်ဒၣ်, တၢ်ဖံးအီၣ်မၤအီၣ်မ့ၢ်ဒၣ်, တၢ်လဲၤဖံးအီၣ်မၤအီၣ်တၢ်လၢ ဂုာ်ခိၣ်ပှၢ်လၢ်ကျါဒ်ပစံးတၢ်အသိး, တၢ်သူၣ်တၢ်မုာ်တၢ်ဘိ, တၢ်သူၣ်သယီမ့ၢ်ဂ့ၤ, တၢ်သူၣ်ရီဘၢၣ်မ့ၢ်ဂ့ၤ, အိၣ်လၢမံခိၣ်သိၣ်လၣ် တအိၣ်လၢခူပူၤဝ့ၢ်ပူၤဘၣ်. ခဲထံကီၢ်ဘၣ်ကွၢ်ဆၢၣ်မဲာ်ဒီး ပဒိၣ်ပပှၢ်တၢ်ကီတၢ်ခဲလီၤ. ပမၤတဘၣ်ဘၣ်. တၢ်ကီတၢ်ခဲသ့ၣ်တဖၣ်အံၤ ဒ်သိးကလဲၤပူၤပှၤဒီး မ့ၢ်ပတၢ်အၢတၢ်သီ တၢ်နးတၢ်ဖှီၣ် ပတၢ်သရူးကမၣ်အါဝဲဆံးအါ ပတသ့ၣ်ညါဘၣ်အဃိ ပဘၣ်တူၢ်အါပနၢ်တပၢၢ်ဘၣ်. မ့တမ့ၢ်ဘၣ်ဒီး မ့ၢ်ဒ်သိးယွၤလၤကပီၤကအိၣ်ဖျါထီၣ်ဂီၤအါန့ၣ် ပတသ့ၣ်ညါဘၣ်. အဃိဒီးကစၢ်ဧၢ ဟ့ၣ်ပဝဲဒၣ်ကိးဂၤဒဲးတၢ်သးဖးတၢ်သးဆး, ပကဘၣ်လဲၤဒ်လဲၣ် ပကဘၣ်မၤဒ်လဲၣ် ပကဘၣ်ဒီသဒၢပသးဒ်လဲၣ်န့ၣ် အိၣ်ဒီးပှၤစ့ၢ်ကီးန့ၣ်တက့ၢ်. အိးထီၣ်စ့ၢ်ကီးကျဲလၢပဒူဖိသဝီဖိ ပတၢ်အိၣ်ဖှိၣ်ဖိသ့ၣ်တဖၣ် တၢ်ဖံးအီၣ်မၤအီၣ်အပူၤ, မ့ၢ်ကီမ့ၢ်ခဲသနာ်က့ဒီး ကစၢ်ဧၢ ဆိၣ်ဂ့ၤအဝဲသ့ၣ်လၢတၢ်ဖံးအီၣ်မၤအီၣ်အပူၤ, ဒ်မၤဝဲအသိးကဒိးန့ၢ်ဘၣ်ဒ်တၢ်ဘူးတၢ်လဲတၢ်ဘျုးတၢ်ဖှိၣ်, ဒီးကမၤလၤကပီၤဘၣ်ဒ်ကစၢ်သးကညီၤမၤစၢၤပတၢ်အိၣ်ဖှိၣ်ဖိ ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. တနီၤနီၤမ့ၢ်ပှၤမၤပဒိၣ်ပပှၢ်တၢ်ဖံးတၢ်မၤ, တနီၤနီၤမ့ၢ်ပှၤမၤတၢ်လၢတၢ်ဆါဟံၣ်, တနီၤနီၤမ့ၢ်ပှၤသိၣ်လိဖိဒံဖိသၣ် တနီၤနီၤမ့ၢ်ပှၤလဲၤမၤအီၣ်တၢ်လၢထံဂုၤကီၢ်ဂၤ, တနီၤနီၤမ့ၢ်ပှၤမၤသ့ၣ်မၤဝၣ်, တနီၤနီၤမ့ၢ်ပှၤထူဆံၣ်ထူပှဲၤလီၤ. တဂၤဒီးတဂၤလၢတၢ်မၤလီၢ် တၢ်သူၣ်တၢ်ဖျးလၢမ့ၢ်ရီဘၢၣ်ဖိသ့ၣ်တဖၣ်န့ၣ် မ့ၢ်စ့ၢ်ကီးပတၢ်အိၣ်ဖှိၣ်ဖိသ့ၣ်တဖၣ်တၢ်ဖံးအီၣ်မၤအီၣ်လီၤ. အံးက့ၤကွၢ်က့ၤ ကဟုဘံၣ်ကယာ်ဘၢပတၢ်အိၣ်ဖှိၣ်ဖိသ့ၣ်တဖၣ်တဒူၣ်ဒီးကိးဒူၣ်ဒဲးစ့ၢ်ကီးန့ၣ်တက့ၢ်. ဒီးပဖိပလံၤပှၤသူၣ်ဘီၣ်သးစၢၤတနီၤနီၤ လဲၤဖံးလဲၤမၤတၢ်လၢထံဂုၤကီၢ်ဂၤ ကပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ် ကပူၤဖျဲးဒီးတၢ်လ့ပစီကလုာ်လုာ်မျိုးမျိုး တကးဒံးဘၣ် အဝဲသ့ၣ်ကသ့ၣ်ညါဝဲလၢမ့ၢ်ပှၤတဂၤလၢယွၤတ့လီၤအီၤဒီးကသ့ၣ်ညါယွၤခါဆှဲတၢ်အၢတၢ်သီ တၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ်ကပာ်တံာ်ပာ်ဖှိၣ်ပာ်တံာ်ဝဲလၢ ဟံ ဟံၣ်ဖိဃီဖိတၢ်အီၣ်ဘၣ်အီဘၣ် တဘျီဃီလၢတၢ်မၤလၤကပီၤယွၤ သးကညီၤဆိၣ်ဂ့ၤပဖိပလံၤ ပှၤသူၣ်ဘီၣ်သးစၢ်လၢလဲၤတုၤဆူထံဂုၤကီၢ်ဂၤ လၢတၢ်ဖံးအီၣ်မၤအီၣ်သ့ၣ်တဖၣ်န့ၣ်တက့ၢ်. တနီၤနီၤလဲၤတုၤလၢထံဂုၤကီၢ်ဂၤလၢတၢ်ဖံးလိမၤဒိးလီၤ. ကကျဲးစၢးဝဲအဂ့ၤကတၢၢ်တုၤန့ၣ်တၢ်ကူၣ်ဘၣ်ကူၣ်သ့, ဒီးကကျဲးစၢးဝဲအဂ့ၤကတၢၢ် ဒီးကကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်လၢထံကီၢ်ပှၤကလုာ်ဒီးလၢယွၤအဘီအမုၢ်အဂီၢ်ဒီးလၢအဟံၣ်ဖိဃီဖိအဂီၢ် ဆိၣ်ဂ့ၤက့ၤစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၣ်မ့ၢ် ကစၢ်သးဘိ မုၢ်ဆါတနံၤညါအံၤ ပအိၣ်လၢတၢ်လီၢ်ဖဲအံၤ တၢ်ဘၣ်ဂ့ၢ်ဂူာ်ဂူာ်အဂီၢ် ကလုာ်လုာ်မျိုးမျိုးလီၤ. သနာ်က့တၢ်ခဲလၢာ်ပကဘၣ်လၢအမ့ၢ်တၢ်ဟဲခီဖျိ ဒီးကစၢ်ကအိၣ်ဒီးပှၤ, ပကအိၣ်လၢကစၢ်အဂၢၤပူၤ, ဒီးပကမ့ၢ်ပှၤလၢဃ့တၢ်လၢကစၢ်, ဒီးပကမ့ၢ်ပှၤလၢအနာ်န့ၢ်ကစၢ်, ဒီးပကမ့ၢ်စ့ၢ်ကီးပှၤလၢအစံးဘျုးကစၢ်န့ၣ် ဟ့ၣ်ပှၤတၢ်သ့ၣ်ညါနၢ်ပၢၢ်စ့ၢ်ကီးန့ၣ်တက့ၢ်. တဘျီဘျီပလိၣ်တၢ်ပဃ့တၢ်လီၤ. တုၤပန့ၢ်ဘၣ်တၢ်ဘျုးတၢ်ဖှိၣ်ဒီး ပစံးဘျုးတၢ်န့ၣ် ပသးပ့ၤနီၣ် မ့တမ့ၢ်ပပာ်လၢတၢ်လီၢ်ခံတခီလီၤ. ပသုတမ့ၢ်တၢ်ဒ်န့ၣ်တဂ့ၤ. ပဝဲဒၣ်ဖိဒံဖိသၣ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, တဂီၤညါအံၤ ပနၢ်ဟူဘၣ်လၢပလံၤခွါသးစၢ်တဂၤ, ဖိခွါသးစၢ်တဂၤ အုၣ်သး, အဝဲမ့ၢ်ဒၣ်ကစၢ်တၢ်ဃုထၢလီၤ. လၢခံကတၢၢ် ယွၤထုးအီၤဆူအစိၤစီဆှံဒီး ကဲထီၣ်ပှၤအုၣ်သးလီၤ. အဃိပဝဲပသူၣ်က့သးပှၢ်သနာ်က့ ဖိဒံဖိသၣ်သနာ်က့, ဖိသၣ်လၢဖိသၣ်အသနၢၣ်, သးပှၢ်လၢသးပှၢ်အသနၢၣ် ပမၤသ့လီၤ. ပကမ့ၢ်ပှၤသ့ၣ်တဖၣ်လၢနာ်န့ၢ်ကစၢ်, ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်လီၤသးလၢကစၢ်အပူၤ, ဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်န့ၣ် သးကညီၤဆိၣ်ဂ့ၤပှၤ, ဟ့ၣ်ပှၤတၢ်သ့ၣ်ညါနၢ်ပၢၢ်, ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆးလၢပပူၤန့ၣ်တက့ၢ်. ဒိးန့ၢ်အါန့ၣ်န့ၣ် ပစံးဘျုးက့ၤပတၢ်အိၣ်ဖှိၣ်တဖှိၣ်အံၤလီၤ. ပတၢ်အိၣ်ဖှိၣ်တဖှိၣ်အံၤ စးထီၣ်အသးခါဆံးဆံးဖိလီၤ. သနာ်က့လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မၤသကိးအပူၤဒီး လဲၤထီၣ်လဲၤထီလံ. ပစံးဘျုးဘၣ်ပတၢ်အိၣ်ဖှိၣ်သရၣ်နီၢ်ကစၢ်ဒၣ်ဝဲလီၤ. အဝဲမ့ၢ်ပှၤသူၣ်ဘီၣ်သးစၢ်လီၤ. အဝဲမ့ၢ်ပှၤတဂၤလၢရ့လိာ်မုာ်လိာ်အသးဒီး ဖိဒံဖိသၣ်မ့ၢ်ဂ့ၤ, သူၣ်က့သးပှၢ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ သ့ခဲလၢာ်အဃိဒီး ပစံးဘျုးဘၣ်အီၤဖးဒိၣ်ဖးဒိၣ်န့ၣ်လီၤ. အဝဲမ့ၢ်ပှၤတဂၤလၢလီၤစၢၤလီၤသွဲၣ်လၢပှၤမၤတၢ်သးခုကစီၣ် လီၤစၢၤလၢလ့ၤဝံလီၤ. ဒီပုၢ်ဒီဝဲၢ်ဖိသ့ၣ်တဖၣ် မၤတၢ်သးခုကစီၣ် အမိၢ်နီၢ်ကစၢ် အပၢ်နီၢ်ကစၢ် အဃိဒီး ကစၢ်ဧၢ, ဆိၣ်ဂ့ၤက့ၤပသရၣ်ဒိၣ်, ဆိၣ်ဂ့ၤက့ၤအမါ, ဒီးဆိၣ်ဂ့ၤစ့ၢ်ကီးဖိမုၣ်ဖိခွါဖိ ကဒိၣ်ထီၣ်ပှဲၤဒီးတၢ်သးဖးတၢ်သးဆး, ကဒိၣ်ထီၣ်ပှဲၤဒီးတၢ်ဂံၢ်တၢ်ဘါလၢပှဲၤ. ပသ့ၣ်ညါလၢဖိခွါဆံးဖိတဂၤန့ၣ် အဝဲအဂံၢ်ဘါတလၢပှဲၤဘၣ်. သနာ်က့ဒီးတုၤဒိၣ်ထီၣ်ဒီးကမၤန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးကဒိၣ်ထီၣ်ပှဲၤဒီးတၢ်သ့ၣ်ညါထံဆး, ကမ့ၢ်ပှၤဖျိဆိသ့ၣ်တဖၣ်, ပၢ်ဒ့တၢ်သ့ သးဝံၣ်တၢ်သ့ မၤတၢ်သ့ကလုာ်လုာ်မျိုးမျိုး, မိၢ်မ့ၢ်ပှၤလၢအဖျဲးလၢတၢ်သူၣ်ဝံၣ်သးဆၢ တၢ်ဒ့တၢ်အူလံာ်အိၣ်လဲၢ်အိၣ်လီၤ. အဃိန့ၣ် ဖိခံဂၤအံၤကကဲထီၣ်တၢ်လၤကပီၤလၢမိၢ်ပၢ်အဒိၣ်ကတၢၢ်လၢတၢ်အိၣ်ဖှိၣ်အဂီၢ်, ဆိၣ်ဂ့ၤက့ၤဖိဆံးဖိခံဂၤအံၤစ့ၢ်ကီးန့ၣ်တက့ၢ်. မိၢ်သးပှၢ်ပၢ်သးပှၢ်ဟဲအိၣ်လၢသကိးလီၤ. ပမိၢ်သးပှၢ်ပၢ်သးပှၢ်လၢအမ့ၢ်ပသရၣ်အမံၤပှၢ်သ့ၣ်တဖၣ် အဝဲန့ၣ် အဲၣ်တၢ်သူၣ်ဝံၣ်သးဆၢဒီး အဝဲမ့ၢ်ပှၤတဂၤလၢဆှၢတၢ်ဒ့တၢ်အူလၢသရိာ်တဖျၢၣ်အံၤအပူၤ, ဖဲအဝဲအိၣ်ဒံးလၢတၢ်ချၢခါန့ၣ် မ့ၢ်ပှၤလၢသိၣ်လိတၢ်လၢတၢ်ဒ့တၢ်အူအသနၢၣ်, ဆိဒီးပစံးဘျုးဘၣ်စ့ၢ်ကီးကစၢ် တလိၣ်ပဟးကိးန့ၢ်ပှၤဟဲဒ့တၢ်ဒီးပှၤ တလိၣ်ပဟးငါန့ၢ်ဘၣ်, ပမၤန့ၢ်ဘၣ်ပသရၣ်မုၣ်သးပှၢ်သနာ်က့ဒီး အဝဲမၤတၢ်ဂ့ၤကတၢၢ်လၢတၢ်အိၣ်ဖှိၣ်တဖှိၣ်အံၤအပူၤ, ပတထံၣ်လီၤဟိလီၤဖျဲးနီတဘျီဘၣ်. မ့တမ့ၢ်ဘၣ်လၢအဆူးအဆါဖးဒိၣ်ဒီး အဝဲမၤပှဲၤအလီၢ်ဆ့ၣ်နီၤလၢတၢ်ဒ့တၢ်အူဒီးတၢ်ဆှၢကမျၢၢ် လၢတၢ်သူၣ်ဝံၣ်သးဆၢအဃိဒီးကစၢ်ဧၢ, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒုးပူၤဖျဲးစ့ၢ်ကီးဒီးတၢ်ဆူးတၢ်ဆါ တၢ်လီၤဘှံးလီၤတီၤကလုာ်လုာ်မျိုးမျိုးစ့ၢ်ကီးန့ၣ်တက့ၢ်. လၢပတၢ်အိၣ်ဖှိၣ်အပူၤဘၣ်တဘၣ် တၢ်အိၣ်ဖှိၣ်သူၣ်က့သးပှၢ်တနီၤနီၤကအိၣ်ဒီးတၢ်ဆူးတၢ်ဆါ, တၢ်အိၣ်ဖှိၣ်ဖိဒံဖိသၣ်သနာ်က့ တၢ်ဆူးတၢ်ဆါဘၣ်အီၤကအိၣ်သ့ၣ်သ့ၣ်, ပတသ့ၣ်ညါဘၣ်သနာ်က့ ပှၤလၢအိၣ်ဒီးတၢ်ဆူးတၢ်ဆါ အိၣ်ဒီးတၢ်လီၤဘှံးလီၤတီၤ အိၣ်ဒီးတၢ်ဂံၢ်စၢ်ဘါစၢ်လၢနီၢ်ခိသ့ၣ်တဖၣ်ကစၢ်ဧၢ, မၤမုာ်ထီၣ်က့ၤအီၤ ကသံၣ်ကသီလၢအိၣ်ဝဲမ့ၢ်ဂ့ၤ ဆဲးမ့ၢ်ဂ့ၤ ခဲလၢာ်ကဘၣ်ဘျိးဘၣ်ဒါ ဒီးကဘျိးက့ၤဘျါက့ၤ, ယွၤမ့ၢ်ပှၤလၢအမၤဘျါတၢ်လီၤ, ကသံၣ်သရၣ်မ့ၢ်ပှၤလၢအကူစါတၢ်လီၤ. အဃိသးကညီၤဆိၣ်ဂ့ၤက့ၤပတၢ်အိၣ်ဖှိၣ်ဖိ အဖိအလံၤကိးဒံကိးနီၢ်ဂၤဒဲးန့ၣ်တက့ၢ်. တဂီၤနၣ်ရံၣ် ပဃ့ထီၣ်ကိးထီၣ်တၢ်လၢနၤ, တမ့ၢ်လၢပမံဒီးပတၢ်တီတၢ်လိၤဘၣ်, ပလိၣ်ဘၣ်တၢ်ကစၢ်ထံၣ်ဒီးသ့ၣ်ညါလီၤ. တချုးလၢပဃ့ကစၢ်ထံၣ်ဒီးသ့ၣ်ညါလီၤ. ပဃ့တၢ်မ့ၢ်ကမၣ်ဒီးပျၢ်လီၤန့ၢ်ပတၢ်ဂံၢ်စၢ်ဘါစၢ်, တၢ်လၢပတဃ့ဒီးပကြၢးဒိးန့ၢ်ဘၣ်အီၤ အလီၢ်မ့ၢ်အိၣ်န့ၣ် ကစၢ်ကမၤပှဲၤန့ၣ်စ့ၢ်ကီးပှၤ, ပဃ့မ့ၢ်ကမၣ်ဒီးကစၢ်ကပျၢ်ပတၢ်ဂံၢ်စၢ်ဘါစၢ်, ဒိကနၣ်လၢပတၢ်ဃ့ကိးလၢတဂီၤအံၤ, လၢခရံာ်မံၤအဃိပဃ့နၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤဘၣ်ဝဲဒၣ်လၢတနံၤအံၤကစၢ်ဖိမုၣ်ဖိခွါ လၢတီခိၣ်ရိၣ်မဲ ဒီးမၤသကိးတၢ်ကိးဒံနီၢ်ဂၤဒဲးအလိၤ, ယွၤပှၤမုၢ်လၢသုဘူးသးလၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ဃုာ်ဒီးတနံၤညါအံၤ ကစၢ်တၢ်မၤဘျါတၢ်ခုကယာ်ကလီၤဘၣ်လၢပတံၤသရၣ်ဒိၣ်ဖိလံၤ, ဃုာ်ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်လၢအိၣ်လၢတၢ်ဆါဟံၣ်လၢဒၢး လၢတၢ်လၢအါပူၤအါတီၤ, ဒီးယွၤအတၢ်ဆိၣ်ဂ့ၤကလီၤဘၣ်လၢ ဒီပုၢ်ဝဲၢ်လၢချုးန့ၣ်နံၤအိၣ်ဖျဲၣ်ဆၢက့ၤ, ဒူၣ်ဖိထၢဖိလၢချုးန့ၣ်တၢ်စံးဘျုးစံးဖှိၣ်ကိးဂၤဒဲးအဒိၣ်ကတၢၢ်, တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢကတီခိၣ်ရိၣ်မဲ ပှၤလၢမုၢ်ဆါခီတၢ်ဘူၣ်တၢ်ဘါစ့ၢ်ကီး, လၢဖိသ့ၣ်တဖၣ်လၢပာ်စီဆှံထီၣ်သးလၢမၤလိတၢ်လၢလံာ်စီဆှံကၠိဒီးထီၣ်လံာ်စီဆှံကၠိကိးဒံနီၢ်ဂၤဒဲး, ဒီးကထီၣ်ကိးဒံနီၢ်ဂၤဒဲးအလိၤဒီးပှၤလၢအဆှၢဝဲသ့ၣ်တဖၣ်အလိၤ, တနံၤအံၤတၢ်ဘူၣ်ထီၣ်ဘါထီၣ်တကတီၢ်ဘၣ်တကတီၢ်ဒုးဒီး ယွၤပှၤမုၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤအံၤ, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲကနံၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပထံၣ်လိာ်က့ၤသးလၢ